ပတူၢ်လိာ်မုာ်ဘၣ်ပှၤဒိကနၣ်တၢ်ဖိကိးဂၤဒဲး, ယဲနီၢ်ပျဲၢ်စ့ခဲအံၤန့ၣ် ကတဲပၠးဝဲဒၣ်တၢ်တဲပူ ခိၣ်တီမ့ၢ်ဝဲ တၢ်ဆံဆံဖိဒီးကစီၤပၤဒိၣ်အဂ့ၢ်န့ၣ်လီၤ. တၢ်တဲပူတခါအံၤ ဘၣ်တၢ်ဟံးန့ၢ်အီၤလၢ Written Treasure YouTube Channel န့ၣ်လီၤ. တၢ်စံးဝဲဒၣ်လၢတဘျီအခါ, လၢပှၢ်တဘ့ၣ်အပူၤန့ၣ် ကဆီအိၣ်ဝဲဒၣ်တဒု, အဝဲမ့ၢ်ကဆီလၢအသူၣ်ကိၢ်သးကိၢ်ဒီးထံဆံးဝဲဒၣ်, ဆၣ်ဖိကီၢ်ဖိလၢအနီၢ်ဆံးန့ၣ်အီၤတဖၣ်ခဲလၢာ်လီၤ. လၢပှၢ်တဘ့ၣ်ဃီအပူၤန့ၣ် အိၣ်ဝဲဒၣ်ဒီး တၢ်အဃံဖိဃီဖိတဒုစ့ၢ်ကီးလီၤ. ဘၣ်တဂီၤန့ၣ် တၢ်အဃံဖိဃီဖိတဒုန့ၣ် ဖဲအဝဲသ့ၣ်ဟဲက့ၤဆူဃံအဖၢမုၢ်, လၢကျဲန့ၣ် ဘၣ်သဂၢၢ်လိာ်အသးဒီးကဆီန့ၣ်လီၤ. ဖဲန့ၣ်အခါကဆီန့ၣ် ဆူၣ်န့ၢ်ထံလၢအကမျၢၢ်, ဒီးဖှံဝဲဒၣ်ထံလၢတၢ်သ့ၣ်တဖၣ်အအိၣ်န့ၣ်လီၤ. ဖဲန့ၣ်တၢ်ဖိတဘ့ၣ်အကျါစံးဝဲ, နတကြၢးမၤပှၤဒ်အံၤဘၣ်. ကဆီတခီလၢတၢ်သူၣ်ဒိၣ်သးဖျိးအပူၤ က့ၤတဲဆၢက့ၤတၢ်ဖိန့ၣ်, ဖ့ၣ်ထံၣ်ဃာ်နကိာ်ပူၤ, တၢ်ဆံးကိာ်ဖိဧၢ, ပှ့ၤ, မ့တမ့ၢ်ဒ်န့ၣ်ဘၣ်ဒီး ယကယီၤတံၢ်နၤတုၤလၢသူၣ်သံကိးဘ့ၣ်ဒဲးလီၤ. တၢ်ဖိသ့ၣ်တဖၣ်လၢတၢ်ပျံၤတၢ်ဖုးဒီး ဟးထီၣ်ကွံာ်ဝဲကစုဒုန့ၣ်လီၤ. ဖဲအဝဲသ့ၣ်က့ၤတလၢကွံာ် ကဆီန့ၣ်ယံာ်တစဲးဒီး တၢ်ဖိတဘ့ၣ်အကျါ ကူၣ်ထီၣ်တၢ်ဒ်သိးကဟ့ၣ်ကဆီလၢအသးအၢတဒုအံၤ လၢတၢ်မၤလိတမံၤမံၤန့ၣ်လီၤ. မၤကဒီးအသီတနံၤ, ဖဲကဆီဖးဒိၣ်တဒုအံၤ မံသပ့ၤဘၣ်အသးဆၢကတီၢ်, အဝဲလဲၤနုာ်ဝဲဆူကစုဒုလၢကဆီအနါဒ့ပူၤ, ဒီးဟ့ၣ်ဝဲဒၣ်ဆါဆါကလဲာ်လီၤ. ကကီၢ်ခါ, ကဆီန့ၣ်ဖုသံနီၣ်ထီၣ်ဒီး ဂုာ်ကျဲးစၢးမၤလိာ်တဲာ်ကွံာ်ဝဲဒၣ်တၢ်န့ၣ် လၢအနါဒ့ပူၤန့ၣ်လီၤ. ဘၣ်ဆၣ်မၤဝဲတသ့နီတမံၤဘၣ်. ထဲတမံၤကိးပသူဝဲဒီး လၢခံန့ၣ်, ဟ့ၣ်ဝံသးစူၤက့ၤတၢ် လၢယတမၤနးဒီးဃုတၢ်အ့ၣ်လိာ်ဒီးပှၤအဂၤလၢၤဘၣ်. ဝံသးစူၤယၤနီၤ. ဖဲန့ၣ်အခါ, တၢ်န့ၣ်ဟးထီၣ်ကွံာ်လၢအနါဒ့ပူၤန့ၣ်လီၤ. တၢ်တဲပူတခါအံၤ ဟ့ၣ်ပှၤတၢ်မၤလိလၢ ပမ့မ့ၢ်ပှၤလၢအအိၣ်ဒီးအလီၢ်အလၤဘၣ်ဆၣ်, ပတကြၢးထံၣ်ဆံးပှၤအဂၤ, မၤနၢၤမၤဃၣ်ပှၤအဂၤဒီး ဒိးစိဒိးကပီၤလၢပှၤအဂၤအဖီခိၣ်ဘၣ်. ပှၤကိးဂၤဒဲးအိၣ်ဒီးတၢ်ခွဲးတၢ်ယာ်လၢကမူဒီး မူလၤသးခုလၢတၢ်အိၣ်မူပူၤလီၤ. ပစံးဘျုးစံးဖှိၣ်ဘၣ်ပှၤဒိကနၣ်တၢ်ဖိကိးဂၤဒဲး, သုမ့ၢ်ထံၣ်ဝဲဒၣ်ပူတခါအံၤကဲဘျုးန့ၣ်ဒီး, မ်သုက like and share န့ၢ်ပှၤ ဒ်သိးပကမၤဂ့ၤထီၣ်ခါဆူညါန့ၣ်လီၤ. မ်ယွၤအတၢ်ဆိၣ်ဂ့ၤဆိၣ်ဝါကလီၤဘၣ်သုကိးဂၤဒဲးန့ၣ်တက့ၢ်. တၢ်ဘျုး.